အဝဲအံၤလၢတၢ်ဂီၤပူၤန့ၣ် မ့ၢ်ဝဲဒၣ်သရၣ်မုၣ်ပသံးထူနီၤ, ယၤဒၣ်ဝဲဒီးပတထံၣ်ဘၣ်လိာ်သးဘၣ်ဖးယံာ်လံ, ဘၣ်ဆၣ်နာ်က့ဒီးပလဲၤထံၣ်လီၤက့ၤသးလၢက့ၤကိတီၤခံတဘျီကဒီး မ့ၢ်တၢ်ဆၢကတီၢ်ယံာ်တ့ၢ်လံ, အဝဲန့ၣ်မ့ၢ်ပှၤသူၣ်စၢ်သးဘီၣ်တနီၤလၢပှၤဘါတၢ်ဆၢကတီၢ်ခါ, ဒီးအဝဲအံၤန့ၣ်မ့ၢ်တၢ်အီၣ်တၢ်အီဖဲပလဲၤမၤစၢၤတၢ်ဝံၤ ဒီးဟံၣ်ဖိဃီဖိကတဲာ်ကတီၤန့ၢ်ပှၤ တၢ်အီၣ်သ့ၣ်တဖၣ်န့ၣ် အီၣ်ဝံၣ်ဂ့ၤမး, အဝဲအံၤန့ၣ်မ့ၢ်တၢ်အီၣ်တဘျီကဒီး လၢယသကိးတဂၤဟံၣ်လၢအဝဲကတဲာ်ကတီၤန့ၢ်ယၤ, အကတဲာ်ကတီၤန့ၢ်ပှၤနီၤ ဝံသးစူၤ, ဒီးတၢ်အီၣ်တၢ်အီသ့ၣ်တဖၣ်န့ၣ် ပအီၣ်ဝံၣ်ပအီၣ်ဘဲဂ့ၤမးလီၤ. မ့ၢ်ဝဲဒၣ်ပှၤကညီဖိသ့ၣ်တဖၣ်န့ၣ် အတၢ်အီၣ်တၢ်အီလီၤ. အံၤနကွၢ်လၢတၢ်ဂီၤပူၤန့ၣ် မ့ၢ်ဝဲဒၣ်သဒီၣ်, ထံဖိကျိအသဒီၣ် နအီၣ်န့ၣ်ဝံၣ်ဆၢဂ့ၤမး, နအိၣ်ဒီးအထုးအကၠီ, ဒီးဝဲအံၤန့ၣ်မ့ၢ်ပှၤနီၤလီၤပှၤထၢၣ်နီၤ ဖဲပလဲၤမၤစၢၤတၢ်ဝံၤအလီၢ်ခံ ဂ့ၤဒိၣ်မးလီၤ. ထၢၣ်သ့ၣ်တဖၣ်န့ၣ် အဝဲန့ၣ်မ့ၢ်တၢ်ဂီၤတနီၤစ့ၢ်ကီးနီၤ လၢယတဖၢနုာ်ဘၣ်လၢ video ပူၤဖဲမဟါဘၣ်. အဝဲန့ၣ်မ့ၢ်ဝဲဒၣ်သၢဂၤ ယၤ ဒီးပုၢ်နံၣ်ဝ့ၢ် ဒီးသရၣ်စူထ့ လၢပလဲၤမၤစၢၤတၢ်တဘျီညါအံၤ အနီၢ်ကီၢ်န့ၣ် ပလဲၤသကိးဒီဒူၣ်ညါ, ပလဲၤသကိးဒီဒူၣ်ညါ ဘၣ်ဆၣ်နာ်က့ဒီး ပဒိသကိးတၢ်ဂီၤဒီး ပဖၢခဲ ပထၢနုာ်ခဲလၢာ်တသ့ဘၣ်မး. မ့မ့ၢ်လၢယတဂၤဃီဒုးတလိၣ်တဲလၢၤဘၣ်နီၤ မ့ၢ်မတၤလဲၣ် သုကွၢ်န့ၣ်သုကသ့ၣ်ညါလီၤ. အဝဲကဲဝဲယိၤတဲဝဲဒၣ်ဖီၣ်ငါမးနီၤ ကဲပှၤသုးကျဲၤတၢ်ခဲလၢာ်ခဲဆ့ တုၤဝဲဒၣ်လၢန့ၢ်ကျိၣ်န့ၢ်စ့လၢလၢပှဲၤပှဲၤ တလၢပိာ်မိၢ်နီတဆိဒံး ဒီးန့ၢ်ဘၣ်ဟံၣ်ခိၣ်ဒုးတကးဒံးဘၣ် န့ၢ်ဘၣ်စ့ၢ်ကီးဒီး အဝဲတၢ်အီၣ်တၢ်အီလၢဒူၣ်ဖိထၢဖိသ့ၣ်တဖၣ်အဂီၢ်, အဝဲန့ၣ်မ့ၢ်တၢ်သးခုလီၤ. ဒီးအဝဲန့ၣ်မ့ၢ်တၢ်ဂီၤတခါလၢပှၤလၢအကၠီၤစၢၤပတၢ် ကၠီၤလီၤလၢဟံၣ်လၢပလဲၤမၤစၢၤတၢ်အဂီၢ်, အိၣ်ဝဲဒၣ်ကပၢၤနီၣ်ဒီးအိၣ်ဒီးချီၣ် အိၣ်ဒီးကိၣ် အိၣ်ဒီးဘုဘ့ၣ်ဘုသၣ်သ့ၣ်တဖၣ်န့ၣ် ခဲလၢာ်ခဲဆ့လၢလၢပှဲၤပှဲၤလီၤ. အဝဲအံၤန့ၣ်မ့ၢ်စ့ၢ်ကီးသကိးတဂၤလၢတထံၣ်ဘၣ်လိာ်သးဘၣ်ယံာ်လံ, အိၣ်စ့ၢ်ကီးတၢ်လီၢ်ဖဲသဝီက့ၤကိတီၤခံစ့ၢ်ကီးလီၤနီၤ. ဒီးဖဲဟဲက့ၤကဒါလၢကျဲန့ၣ် ပထံၣ်ဘၣ်လၢအဝဲ ပှၢ်သ့ၣ်တဖၣ်န့ၣ် လီၤဖျဲၣ်လီၤဃိရၤမးနီၤ, ဘၣ်ဆၣ်သနာ်က့ဒီး တုၤမ့ၢ်လၢပသံကွၢ်သံဒိးပသ့ၣ်ညါက့ၤလၢ အဝဲအံၤန့ၣ်မ့ၢ် CP နီၤ company ဖးဒိၣ်လၢယိၤကီၢ်န့ၣ် အဝဲလဲၤမၢဝဲဒၣ်ပှၤဒူဖိသဝီဖိဘၣ်သူၣ်ဘုခ့ တဲဝဲဒၣ်ဒ်သိးဒီးတၢ်ဟဲနုာ်အိၣ်အဂီၢ်, ဘၣ်ဆၣ်သနာ်က့ဒီး ခီဖျိလၢ CP ဝဲနုာ်အဃိသတးဒီး ပထံၣ်ဘၣ်လၢပှၢ်သ့ၣ်တဖၣ်န့ၣ် ဘၣ်တၢ်ကျီဝဲဒၣ်လီၤဖျဲၣ်လီၤပျီလၢကၠီလၢနီၤ, ပှၤသူၣ်လီၤဘုခ့ ပှၤသူၣ်လီၤဘီက့ၣ်မဒုမတၤသ့ၣ်တဖၣ် ပကွၢ်ဒီးဘၣ်ပသးဒုးတမုာ်ဘၣ်, ပမ့ၢ်ထံၣ်လၢ ပပှၤကလုာ်မ့ၢ်မၤအီၣ်သံၣ်မၤအီၣ်ဃုာ်န့ၣ် ပှၢ်န့ၣ်လီၤဖျဲၣ်လီၤဃိဒုးလီၤဖျဲၣ်လီၤဃိယံၤ ဘၣ်ဆၣ်သနာ်က့ဒီး အပတီၢ်တုၤဒုးတအိၣ်ဘၣ်မး. အဝဲအံၤန့ၣ်မ့ၢ်တၢ်ဂီၤတခါလၢပထံၣ်ဒီးဘၣ်ပသးတမုာ်ဘၣ်, နလဲၤတၢ်ကိၢ်တၢတၢကျဲလီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်လၢအလီၤဘၣ်ယိၣ်တခါန့ၣ်လီၤ. ကဲ ခါခါအံၤ လဲၤမၤစၢၤတၢ်ဝံၤလီၤ ဟဲက့ၤလၢသဝီတဖျၢၣ်, သဝီဖျၢၣ်မနုၤလဲၣ် မီဝါခံ, ခါခါအံၤ ပဟဲပှၤထီၣ်ဟံၣ်သီ, ပှၤထီၣ်ဟံၣ်သီ ပှၤတူၢ်လိာ်ပှၤန့ၣ် ပှၤတၢ်အီၣ်တၢ်အီအံၤ, ဆ့ၣ်နီၤအီၣ်ခံဂၤလီၤအံၤ တၢ်အီၣ်ပှဲၤပှဲၤအံၤ တၢ်အီၣ်ဒီဒူၣ်ဒီထၢ, အဝဲအံၤန့ၣ်မ့ၢ်ပှၤကညီဖိအတၢ်သူၣ်အိၣ်သးအိၣ်, အတၢ်သူၣ်ဂ့ၤသးဂ့ၤ, အတၢ်တူၢ်လိာ်တမှံၤတပျီၤသ့ၣ်တဖၣ်, ပကွၢ်အံၤ, အံၤန့ၣ် ပအိၣ်လၢကစၢၢ်ခိၣ်ကလိပှၤအံၤ ပှၤတူၢ်လိာ်ပှၤအံၤ ကကနၤနၤလီၤ. တၢ်လၢပှၤကညီအံၤ အတၢ်သူၣ်အိၣ်သးအိၣ်န့ၣ်ဂ့ၤမး, အံၤဘံယၤနီၤ, ပာ်ဆါလၢကစၢၢ်ကျါ လၢဘၣ်လဲၤဟံးလၢဝ့ၢ်ပူၤလီၤ. ယံာ်ကဲနာ်က့, ယံာ်ကဲနာ်က့န့ၣ်, ယံာ်ကဲနာ်က့န့ၣ် ဘၣ်လဲၤဟံးလၢဝ့ၢ်ပူၤက့လီၤ. လၢကစၢၢ်ကျါန့ၣ် ပှၤတ့ဝဲတအိၣ်ဘၣ်. တၢ်တခါအံၤန့ၣ် အဝဲ ထံလၢအဆှံတမျိုး, အဝဲန့ၣ် နထီၣ်ဟံၣ်သီပှၤဟံၣ်ကစၢ်တဂၤယၤနၤ, လၢနဖိနီၤ, နမၤအဒၢးနီၤ, မ့ၢ် အဝဲအံၤပှၤကူပှၤကညီ, ဒီးပှၤကူပှၤကညီတၢ်သူၣ်အိၣ်သးအိၣ်, ပှၤထီၣ်ဟံၣ်သီအဃိသတးဒီး ဒ်သိးယတဲမုၢ်ကီၢ်န့ၣ် ပှၤလုၢ်အီၣ်ပှၤတၢ်အီၣ်အံၤအီၣ်တကဲအီၣ်တကီလၢၤဘၣ်, ပှၤဒီဒူၣ်ဒီထၢဃီလီၤ, ဆ့ၣ်နီၤအီၣ်ခံဂၤနီၢ်ဆိလီၤအံၤ. အဝဲန့ၣ် ပှၤကညီတၢ်အဲၣ်တူၢ်တံၤတူၢ်တမှံၤ ပှၤတဲဝဲဒၣ်, ယဲဒၣ်န့ၣ် ယအီၣ်ထီၣ်ညၣ်လၢယသရၣ်တဂၤန့ၣ် အဝဲအီၣ်လၢဆီညၣ်ဒီး, ဘၣ်ဆၣ်နာ်က့ဒီး တဘၣ်နီတမံၤဘၣ်, ပမ့ၢ်ပှၤကညီဒ်သိးသိးလီၤ. ဒ်သိးဒီးပှၤကညီနီတယၢ်တၢ်သးဝံၣ်တဲဝဲဒၣ်လၢ နအဲၣ်တၢ်တီတၢ်လိၤ တမှံၤနအဲၣ်တူၢ်လိာ် တဲဝဲဒၣ်. တၢ်လၢပှၤကညီန့ၣ် အဲၣ်လၢတၢ်တူၢ်လိာ်တမှံၤတပျီၤ, အဝဲန့ၣ်မ့ၢ်ပှၤကညီအတၢ်ဂ့ၤတၢ်ဝါဖးဒိၣ်တခါ. အဃိသတးဒီးအဝဲအံၤန့ၣ် ဒုးကွၢ်သု, ပှၤကညီတၢ်သူၣ်အိၣ်သးအိၣ်သ့ၣ်တဖၣ် ပဟဲက့ၤတၢ်ကိၢ်ကိၢ်ဒီး ပတိလိာ်သးဒီးမ့ၤဖိထံဖိန့ၣ် အီၣ်ဝံၣ်ဂ့ၤမးလီၤ, လီၤဘှံးလီၤတီၤဒိၣ်မးလီၤ. အဃိသတးဒီးအဝဲအံၤန့ၣ် ယဒိးပၠးသု video တစဲးတမှဲးဖိ, ဒီးခံမနံၤဖိလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ ဒီပုၢ်ဒီဝဲၢ်သ့ၣ်. ဖဲပအီၣ်တၢ်ဖုးဖၢကးဝံၤဘျီဒီး ပဟဲက့ၤလၢကျဲ ပတိလိာ်သးဒီးထံကျိမနုၤမတၤဝံၤဝၣ်လီၤလုၢ်ထံယၤဒီး, အဝဲန့ၣ်မ့ၢ်တၢ်အီၣ်တခါလၢပှၤတူၢ်လိာ်ပှၤဖဲ ပှၤထီၣ်ဟံၣ်သီအပူၤမးနီၤ. ဒိးပၠးသုတၢ်ဂီၤလၢဘူးဘူးကိးဖိ, ဖီဝဲဒၣ်သ့သ့ဘၣ်ဘၣ်ယံၤလီၤ ယအီၣ်ဝံၣ်ကိးမီဒဲးလီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်လဲၤမၤစၢၤတၢ်တဘျီညါလၢပဟဲက့ၤကဒါက့ၤလၢကျဲ, ဒီးမ့ၢ်တၢ်လဲၤခီဖျိလၢအမုာ်ကတၢၢ်လၢယတၢ်အိၣ်မူပူၤ တဘျီစ့ၢ်ကီးန့ၣ်လီၤ. အစှၤကတၢၢ်န့ၣ် ပထံၣ်ဘၣ်လၢပပှၤကူပှၤကညီသ့ၣ်တဖၣ် တၢ်အဲၣ်လီၤအသး, တၢ်အဲၣ်တၢ်ကွံလိာ်သးမး မ့ၢ်တၢ်လၢအဂ့ၤကတၢၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.